ကဲ ဟါလၢအဂ့ၤလီၤ ထံဖိကီၢ်ဖိမ့ၢ်လၢ တၢ်ဆၢကတီၢ်ဘၣ်လၢကဘၣ်ဟဲက့ၤဒီးတဲရှဲက့ၤ ဘၣ်ထွဲဘၣ်ဃးဝဲဒၣ်ဒီး ကရၢဟးဖျိးလၢအလဲၤထီၣ်ပာ်တၢ်လီၢ်မဟါတဟါန့ၣ်နီၤ. ကရၢဟးဖျိး မ့ၢ်ကျီၢ်ဟးဖျိးသ့ၣ်ညါဘၣ်နီၤ လဲၤထီၣ်မၤဟးဂီၤပှၤတၢ်လီၢ်န့ၣ်နီၤ. အဝဲဒၣ် အယုၢ်လီၤမံၤလၢ ဘိကၠါမီၤ ဘိကၠါယူၤတဒူၣ်န့ၣ်နီၤ. ယကတဲပၠးသု, သုကဲပှၤဖိသၣ် သုကီၢ်တၢ်နုၢ်ထံမးတဘျဲဒံး, သုကလဲၤထိၣ်သတြီၤသုဖံဘၣ်ခိၣ်လၢပှၤကညီန့ၣ် တသ့ဘၣ် နၢ်ဟူဧါ. တၢ်လၢဖိၣ်ဃဲန့ၣ် ကလဲၤထီၣ်ဆ့ၣ်နီၤလၢကစီၤပၤတၢ်လီၢ်န့ၣ် တသ့ဘၣ်. သုဘၣ်ဆိကမိၣ်ယံၤသ့ တၢ်တကွဲးန့ၣ်မ့ၢ်ဧါ. အခါနံၣ်န့ၣ် ကီၢ်သူလ့ၤသုးမုၢ်ဒိၣ်ဟဲက့ၤကဒါလၢကစၢ်တၢ်လီၢ်လံ. ဖဲပှၤတအိၣ်ဘၣ်ဆၢကတီၢ်လီၤ သုလဲၤထီၣ်လၢပှၤတၢ်လီၢ်န့ၣ်, ပှၤမ့ၢ်အိၣ်န့ၣ် သုကလဲၤထီၣ်ပှၤတၢ်လီၢ်တဘူၣ်ဘၣ်, သုလဲၤထီၣ်တသ့ဘၣ်. ခီဖျိလၢပှၤတအိၣ်ဘၣ်အဃိန့ၣ် သုလဲၤထီၣ်လၢပှၤတၢ်လီၢ်ဒီး သုလဲၤမၤဟးဂီၤပှၤတၢ်လီၢ်, ကၢ်သိးဒီးယုၢ်န့ၣ် မ့ၢ်ဧါ, သးမံညီၤတအိၣ်ဘၣ်ဖိန့ၣ် ယုၢ်ကတၢၢ်မ့ၢ်ဧါ. သးမံညီၤတအိၣ်ဘၣ်ဖိန့ၣ် ယုၢ်သီၣ်ဘှ့ဘှးဘံဘူကယၢ်ပာ်, မၤဟးဂီၤတၢ်ကယၢ်ပာ်လီၤမ့ၢ်ဧါ. တုၤလၢသးမံညီၤဟဲက့ၤဖိန့ၣ် ယုၢ်စံၣ်လီၤကၠီ, ဖိစၢ်န့ၣ်လဲၤသးကၢ်န့ၣ်လီၤ. တၢ်လၢဘိကၠါမီၤ ဘိကၠါယူၤ ကၠီၤရါရါဒုၣ်နာ်က့န့ၣ် ဖဲပှၤတအိၣ်ဘၣ်ဆၢကတီၢ်လီၤ အဝဲသ့ၣ် အကလုၢ်သီၣ်ပြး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  ဘံဘူကယၢ်ပာ်မ့ၢ်ဧါ. တုၤလၢပှၤဟဲက့ၤဖိန့ၣ် ဘှ့ၣ်ပြံလီၤန့ၣ်ဧါအံၤ. အဃိသတးန့ၣ် ယကတဲပၠးသု တဘၣ်ဆိကမိၣ်လၢသုလဲၤထီၣ်ပှၤတၢ်လီၢ်ဒီး သုကအိၣ်ဆိး သုကပၢတသ့ဘၣ် နၢ်ဟူဧါ. သုကဲ ဒံၣ်ဖိကိးသီၣ်လၢကျီၢ်မုၢ်ဃဲၤခီလီၢ်ဧါ. တၢ်လၢဒံၣ်ဖိန့ၣ် အဝဲကိးသီၣ်လၢကျီၢ်မုၢ်ဃဲၤခီလီၢ်န့ၣ် အကလုၢ်သီၣ်ဒိၣ်မး. နာ်က့ဒီး မ့ၢ်နၢ်ဟူပှၤကလုာ်ဖိန့ၣ် အဝဲကလုၢ်ဘှ့ၣ်ပြံလီၤ. အဖိစၢ်န့ၣ်လဲၤသးကၢ်န့ၣ်မး သုကလုၢ်သီၣ်ဒိၣ်ဖဲလဲၣ်ဒိၣ်ဒိၣ် ပှၤနၢ်ဟူ နာ်က့န့ၣ် ပှၤတအဲၣ်ဒိး ပကတဲယလဲၣ် ပှၤတအဲၣ်ဒိးကနၣ်ဃုာ်သုဘၣ်. ပှၤတဲသုဝံၤလံ တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် အိၣ်လၢကစၢ်လီၢ်ကစၢ်ကျဲလီၤ. အတလဲၤမၤဆိသုဘၣ် တလဲၤမၤဘံဘူသုဘၣ်. အဃိန့ၣ် သုတဘၣ်ဟဲမၤဘံဘူအီၤတဂ့ၤ. တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် အကဲကၢ်သိးတၢၣ်ဒ့လီၤ နၢ်ဟူဧါ, တၢၣ်ဒ့လၢအိၣ်လၢသ့ၣ်ခံန့ၣ် အဝဲသ့ၣ်အိၣ်လၢကစၢ်လီၢ်ကစၢ်ကျဲလီၤ. နတဘၣ်လဲၤခွဲးကတၢၢ်အီၤတဂ့ၤ. လဲၤခွဲးကတၢၢ်အီၤဒီး တၢၣ်ဒ့လူၤအ့ၣ်နၤ. အဝဲန့ၣ်သုကဘၣ်သ့ၣ်ညါတၢ်ဂ့ၢ်တခါန့ၣ်နီၤ. သုတဘၣ်ဆိကမိၣ်လၢသုလဲၤထီၣ်လၢပှၤတၢ်လီၢ်ဒီး သုမၤနၢၤတၢ်န့ၣ် တဘၣ်ဆိကမိၣ်တဂ့ၤ နၢ်ဟူဧါ. ပှၤတအဲၣ်ဒိးမၤသုဘၣ် ကညီဖိကဒဲကဒဲ မ့ၢ်ဧါ. ပှၤဟ့ၣ်ပလီၢ်သု, ပှၤဝံသးစူၤသု, ပှၤတဲနၢ်ပၢၢ်သု, ဘၣ်ဆၣ်နာ်က့ဒီး သုတၢ်ဒိကနၣ်တအိၣ်ဘၣ်. သုပာ်လီၤသးလၢဟီၣ်ခိၣ်တဘ့ၣ်သုကပၢတဂၤလီၤ. တသ့ဘၣ်. တၢ်လၢထိၣ်ယူၤလၢမူခိၣ်မးအဃံအိၣ်လီၤတဲာ်လၢဟီၣ်ခိၣ်လိၤလဲၣ်. နကၠီၤရါရါ ဘိကၠါယူၤ ဘိကၠါမီၤဒူၣ်န့ၣ် အဒိၣ်ထီၣ်ဝဲမဂီၤမဟါလီၤ ကလဲၤပၢတၢ်ဒ်လဲၣ်, ပၢတၢ်တသ့ဘၣ် ပှၤဒူၣ်န့ၣ်. ပှၤဒူၣ်န့ၣ် အကဲခိၣ်ကဲနၢ်တသ့ဘၣ်, ပှၤဒူၣ်န့ၣ် ကဘၣ်ကဲတၢ်အပျဲၢ်လီၤ နၢ်ဟူဧါ. သုကဲတၢ်အပျဲၢ်မး သုတကျၢၤတၢ်နီတမံၤ, သုမၤအံၤဒ်လဲၣ်. သုတၢ်အိၣ်မူန့ၣ် လီၤဂာ်ကၢ်သိးဒီးကျီၢ်ဟးဖျိးလီၤ. ကျီၢ်လၢဟးဖျိးန့ၣ် သုထံၣ်လီၤမ့ၢ်ဧါ. ဟးအီၣ်ပှၤဘုဧါ, မ့ၢ်ဟးမၤဟးဂီၤပှၤတၢ်မုၢ်တၢ်ဘိဧါ, မ့ၢ်ဧါ. နကၠီၤရါရါ ဘိကၠါယူၤ ဘိကၠါမီၤဒူၣ်န့ၣ် ကၢ်သိးကျီၢ်ဟးဖျိးလီၤ. အိၣ်ထဲဟးလူၤမၤဟးဂီၤတၢ် ဟးလူၤမၤတၢထီၣ်တၢလီၤတၢ်လီၤ. ပှၤသ့ၣ်တဖၣ်န့ၣ် တမ့ၢ်လၢ အကမၤတၢ်ထံကီၢ်ပှၤကလုာ်အဂီၢ်တမ့ၢ်ဘၣ်. ပှၤလၢမ့ၢ်မၤတၢ်ထံကီၢ်ပှၤကလုာ်အဂီၢ်န့ၣ် အဝဲဒၣ် တဟးမၤတၢထီၣ်တၢလီၤတၢ်ကန့ၣ်ဘၣ်. ဆိကမိၣ်မ့ၢ်ထံ ဘိကၠါယူၤဧါ ကၠီၤရါရါ ဘိကၠါယူၤဧါ တၢ်ဒူၣ်န့ၣ် သုတဲလၢ သုကမၤလီၤပှီၢ်ပှၤစခါမ့ၢ်ဧါ. အံၤအခါန့ၣ် ပှၤဟဲက့ၤလံဒီး လဲၤသၢ, သုမ့ၢ်အဲၣ်ဒိးမၤလီၤပှီၢ်ပှၤစခါန့ၣ် လဲၤသၢ. တၢ်သုတကျၢၤဘၣ်, သုတကျၢၤဘၣ်န့ၣ် သုဆဲးကျၢသးလဲၤလိာ်, သုကဲဒိကိဒူဒူသ့ၣ်ကိၣ်ပူၤလီၤ ယတဲသု. လၢပှၤလီၢ်ခံလီၤ သုကလုၢ်သီၣ်, လၢပှၤမဲာ်ညါန့ၣ် သုကလုၢ်ဘှ့ၣ်ပြံလီၤ နၢ်ဟူဧါ. တၢ်ဃိန့ၣ် ဆိကမိၣ်က့ၤမ့ၢ်ထံ တၢ်လၢပှၤကညီဖိန့ၣ် တဘၣ်လဲၤထီၣ်လၢပှၤကညီတၢ်လီၢ်ဘၣ်, ကဘၣ်လဲၤထီၣ်လၢဒုၣ်ဒါတၢ်လီၢ် မ့ၢ်ဧါ. အဝဲန့ၣ်မးဒီး ပှၤကိးဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ် တၢ်လၢ KNU မ့ၢ်ဂ့ၤ, KNLA မ့ၢ်ဂ့ၤ, KTLA မ့ၢ်ဂ့ၤန့ၣ် အမ့ၢ်မၤတၢ်ထံကီၢ်ပှၤကလုာ်အဂီၢ်န့ၣ် ကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤ. သုကဘၣ်သ့ၣ်ညါတၢ်ဂ့ၢ်တခါန့ၣ် နာ်က့ဒီးအမ့ၢ်မၤဟးဂီၤက့ၤအပှၤကလုာ်တၢ်စံၣ်စိၤတဲစိၤဒီး အမ့ၢ်ထီဒါက့ၤပှၤကလုာ်အီၤဒုဒီး အဝဲန့ၣ်န့ၣ် တလိၣ်ကိးသးလၢကီၢ်သူလ့ၤသုးမုၢ်ဒိၣ်ဘၣ်. ဝဲဘၣ်ဒိဘၣ်ထံးက့ၤကီၢ်သူလ့ၤသုးမုၢ်ဒိၣ်အမံၤအသၣ်လီၤ. သုကဘၣ်သ့ၣ်ညါတၢ်ဂ့ၢ်တခါန့ၣ် ဝံၤဒီးန့ၣ် တၢ်ဂ့ၢ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီး သုးခိၣ်အဲၣ်စ့ဝါ ယကွၢ်လီၤလၢ social media ပူၤန့ၣ် အါတက့ၢ်ပှၤတဲဟးဂီၤသုးခိၣ်အဲၣ်စ့ဝါ ပှၤကတိၤဆါသုးခိၣ်အဲၣ်စ့ဝါအါမးနီၤ. အဃိသတးန့ၣ် ယအဲၣ်ဒိးတဲရှဲက့ၤတၢ်ဂ့ၢ်ခါန့ၣ်တကဲးနီၤ. တၢ်လၢပသုးခိၣ်အဲၣ်စ့ဝါန့ၣ် အမၤတၢ်ထံကီၢ်ပှၤကလုာ်အဂီၢ်လီၤ. အအဲၣ်ပှၤကလုာ် အအဲၣ်ထံဖိကီၢ်ဖိကမျၢၢ် အယူးယီၣ်ပာ်ကဲအခိၣ်အနၢ်ခဲလၢာ်လီၤ. တၢ်လၢသုးခိၣ်အဲၣ်စ့ဝါန့ၣ်နီၤ အဃိသတးန့ၣ် ပှၤဘၣ်နီၤန့ၣ် အဝဲပျၢ်တၢ်ကစီၣ်ဘီဒုန့ၣ် အဝဲတဲသုးခိၣ်အဲၣ်စ့ဝါတပှၢ်တၢၢ်န့ၣ် သုးခိၣ်အဲၣ်စ့ဝါန့ၣ် အဂ့ၤတကွဲးမးတအိၣ်လၢၤဘၣ်နီၤ. အဃိသတးန့ၣ် ယအဲၣ်ဒိးတဲရှဲက့ၤဘၣ်ထွဲဘၣ်ဃးဝဲဒၣ်ဒီး သုးခိၣ်အဲၣ်စ့ဝါတၢ်ဂ့ၢ်တကဲးနီၤ. သုးခိၣ်အဲၣ်စ့ဝါန့ၣ် အပှၤကလုာ် အထံအကီၢ်အခိၣ်အနၢ်န့ၣ် အဝဲဟ့ၣ်လီၤသး လၢာ်ဂံၢ်လၢာ်ဘါလီၤ. အဝဲအဲၣ်ပှၤကလုာ် တအဲၣ်ပှၤကလုာ်အီၤန့ၣ် အဝဲ အခီလဲအသးသမူဒီးအသွံၣ်ဒီးအထံခဲလၢာ်လီၤ. တၢ်လၢသုးခိၣ်အဲၣ်စ့ဝါန့ၣ်နီၤ. အဃိသတးန့ၣ် သုကလဲၤတဲဟးဂီၤသုးခိၣ်အဲၣ်စ့ဝါ သုကလဲၤကတိၤဟးဂီၤသုးခိၣ်အဲၣ်စ့ဝါ no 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 တၢ်ဝဲန့ၣ် တမ့ၢ်ကျဲလၢအဘၣ်ဘၣ်နီၤ. တၢ်ဝဲန့ၣ် မ့ၢ်ကျဲလၢအကမၣ်. အဃိန့ၣ် ဆိကမိၣ်က့ၤမ့ၢ်ဒ် သုပျၢ်လီၤတၢ်ကစီၣ်ဒီး သုကတိၤဟးဂီၤသုးခိၣ်အဲၣ်စ့ဝါတခီတၢၢ်ဒုတဘၣ်ဘၣ်နီၤ. သုးခိၣ်အဲၣ်စ့ဝါဒီး တၢ်ကမၣ်တအိၣ်နီတမံၤဒီး သုကဘၣ်ဆိကမိၣ်ယဲၢ်သု သုမဲာ်ချံအိၣ်ဒီးကွၢ်သု သုးခိၣ်အဲၣ်စ့ဝါဒီး မၤတၢ်ကမၣ်မနုၤလဲၣ်. စးထီၣ်လၢအဝဲကဲကီၢ်သူလ့ၤသုးမုၢ်ဒိၣ်န့ၣ် အမၤဟးဂီၤခိၣ်နၢ်မံၤအိၣ်ဘျီဘျီတအိၣ်ဘၣ်. အထီဒါကမျၢၢ်အိၣ်ဧါတအိၣ်ဘၣ်. မ့ၢ်ဧါ. ဒီးအဒုးအိၣ်ထီၣ်တၢ်သဘံၣ်သဘုၣ်လၢကညီဖိကဒဲကဒဲကျါန့ၣ်တအိၣ်ဘၣ်. အဝဲဂဲၤဆၢထၢၣ်လိၤလိၤဒီးအဝဲလဲၤလိၤလိၤလီၤ. သုကဘၣ်ဆိကမိၣ်က့ၤမ့ၢ်ထံ အဃိသတးန့ၣ် သုးခိၣ်စၢ်လိတၢ်ဂ့ၢ်ဒီး သုကလဲၤမၤဘၣ် သုကလဲၤမၤဘျးက့ၤသးလၢသုးခိၣ်အဲၣ်စ့ဝါဒုတဘၣ်ဘၣ်မးနီၤ. သုတဲလၢသုးခိၣ်အဲၣ်စ့ဝါမၤဒၢၣ်သုးခိၣ်စၢ်လိန့ၣ် သုထံၣ်ဧါ, သဲၣ်သ့းထီၣ်တၢ်အိၣ်ဧါ. တၢ်သဲၣ်သ့းထီၣ်တၢ်တအိၣ်နီတမံၤဘၣ်, အိၣ်လီၤသုဟးကတိၤဟးဂီၤ သုဟးတဲနါစိၤ သုကဲပှၤကညီဖိဒီး တဲတၢ်ကစီၣ်ဒီး တဲကွၢ်တဲကွၢ်ယသး. သုးခိၣ်အဲၣ်စ့ဝါဒီး တၢ်ကမၣ်တအိၣ်နီတမံၤ သုကလဲၤပာ်ဒ့ၣ်ပာ်ကမၣ်အီၤဒ်လဲၣ်. ယဆိကမိၣ်ပှၤလၢအကတိၤဟးဂီၤသုးခိၣ်အဲၣ်စ့ဝါသ့ၣ်တဖၣ်န့ၣ် တမ့ၢ်ပှၤကညီလၢအအီၣ်မ့ၤဘၣ်. ပှၤသ့ၣ်တဖၣ်န့ၣ် ကဘၣ်အီၣ်ထီၣ်ဆၣ်နီၤ. ခီဖျိလၢအီၣ်ထီၣ်ဆၣ်အဃိန့ၣ် တၢ်သ့ၣ်ညါတအိၣ်ဘၣ်, ဒီးဟးကတိၤဟးဂီၤပှၤကညီလီၤ. အဃိသတးန့ၣ် သုးခိၣ်အဲၣ်စ့ဝါတဘၣ်သးဆံးတဂ့ၤ, တဘၣ်သးဟးဂီၤတဂ့ၤနီၤ. နမ့ၢ်သုးခိၣ်တဂၤလၢအမၤတၢ်ထံကီၢ်ပှၤကလုာ်အဂီၢ် နဟ့ၣ်လီၤသးလၢာ်ဂံၢ်လၢာ်ဘါလီၤ. ထံဖိကီၢ်ဖိကမျၢၢ်ကွၢ်ဒီး ထံဖိကီၢ်ဖိကမျၢၢ်သ့ၣ်ညါလီၤ. အဃိသတးန့ၣ် သးဆံးတဂ့ၤ, သးဟးဂီၤတဂ့ၤ, နတၢ်မၤအိၣ်နမၤဟီနီၤ. ထံဖိကီၢ်ဖိကမျၢၢ်လၢအတူၢ်လိာ်နၤန့ၣ် ကအိၣ်အါန့ၢ်ဒံး ထံဖိကီၢ်ဖိကမျၢၢ်လၢအကတိၤဆါနၤဒံးနီၤ. အဃိန့ၣ် သုးခိၣ်အဲၣ်စ့ဝါ နဘၣ်သ့ၣ်ညါလၢနထံဖိကီၢ်ဖိကမျၢၢ်န့ၣ် အဲၣ်နၤဒီဒူၣ်လီၤ. တၢ်လၢသုးခိၣ်စၢ်လိန့ၣ် ခီဖျိသးလၢအကဲခိၣ်နၢ်တဂၤလၢ အတအိၣ်မူဒိဂ့ၤတဲာ်ဘၣ်ဘၣ်, ဒီးအထံဖိကီၢ်ဖိကမျၢၢ်စ့ၢ်ကီးတလီၤကွၢ်လိဘၣ်အဃိသတးန့ၣ်, မ့ၢ်ဧါ, အခါန့ၣ် တၢ်ဂ့ၢ်ကီကဲထီၣ်သးဒီဒူၣ်မ့ၢ်ဧါ. အဃိန့ၣ် တမ့ၢ်ပတဲဆါသုးခိၣ်စၢ်လိတမ့ၢ်ဘၣ်, တၢ်လၢခိၣ်နၢ်န့ၣ် ကဘၣ်ကဲတၢ်ဒိဂ့ၤတဲာ်ဘၣ် လၢသုးဖိသံၣ်ဖိမ့ၢ်ဂ့ၤ, လၢထံဖိကီၢ်ဖိကမျၢၢ်မ့ၢ်ဂ့ၤ, မ့ၢ်ဧါ. အဝဲန့ၣ်မးပှၤပာ်ပနီၣ်လၢခိၣ်နၢ်လၢအဂ့ၤတဂၤ, မ့ၢ်ဧါ. ပမ့ၢ်ကဲခိၣ်နၢ် ပမ့ၢ်မၤဖဲပကစၢ်သး, ပမ့ၢ်လူၤဖဲပကစၢ်သးန့ၣ်, no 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 no, တၢ်ဝဲန့ၣ်တမ့ၢ်ကျဲလၢအဘၣ်ဘၣ်. တၢ်လၢကဲသုးမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤန့ၣ် ပမ့ၢ်အိၣ်မူ လီၤဂာ်ကၢ်သိးဒီးပှၤဟးဂီၤဖိန့ၣ် ပှၤကထံၣ်ပှၤလၢပကဲပှၤဟးဂီၤဖိလီၤ, မ့ၢ်ဧါ. ပမ့ၢ်အိၣ်မူလၢလီၤယူးယီၣ်ပာ်ကဲန့ၣ် ပှၤကယူးယီၣ်ပာ်ကဲပှၤလီၤ. တၢ်အဃိန့ၣ် ပကဘၣ်ဆိကမိၣ်မ့ၢ်ထံ. အဃိသတးန့ၣ် သုးခိၣ်စၢ်လိတၢ်ဂ့ၢ်တခါန့ၣ်အီၤဒီး သုးခိၣ်စၢ်လိနာ်က့အလိက့ၤ, သုးခိၣ်စၢ်လိနာ်က့န့ၣ် အမၤတၢ်တဘၣ်ခဲလၢာ်က့ဘၣ်. အကဲခိၣ်နၢ်တဂၤဒီး အထဲပျဲၢ်တန့ၢ်ဒီး မ့ၢ်ဧါ. နကဲခိၣ်နၢ်တဂၤ နထဲနပျဲၢ်တန့ၢ်ဘၣ်ဒီး ပှၤဟ့ၣ်ဒုးအိၣ်ဘှံးက့ၤနၤလၢမူဒါပူၤန့ၣ်, ပှၤဟ့ၣ်ဒုးအိၣ်ဘှံးက့ၤလၢမူဒါပူၤလီၤ နကလဲၤပာ်ဒ့ၣ်ပာ်ကမၣ်ပှၤကညီတသ့ဘၣ် နၢ်ဟူဧါ. ပှၤဟ့ၣ်ဒုးအိၣ်ဘှံးနၤလၢမူဒါပူၤဒီး တၢ်လၢသုးန့ၣ် ကဘၣ်အိၣ်လၢသုးတၢ်သိၣ်တၢ်သီအဖီလာ်လီၤ. သုးန့ၣ် ကဘၣ်လူၤပိာ်ထွဲသုးတၢ်သိၣ်တၢ်သီလီၤ. ပှၤဟံၣ်ဒုးအိၣ်ဘှံးနၤန့ၣ် နအိၣ်ဘှံးသုး မ့ၢ်ဧါ. နအိၣ်ဘှံးမ့ၢ်တကဲဘၣ်ဒီး နဘၣ်မၤဘံဘူတၢ်လၢၤတဂ့ၤ. အဃိန့ၣ် ဆိကမိၣ်မ့ၢ်ထံ, မ့ၢ်ပတဲဆါနၤဘၣ်, ကဲခိၣ်နၢ်န့ၣ် ကမ့ၢ်ခိၣ်နၢ်လၢဒိဂ့ၤတဲာ်ဘၣ်, ခိၣ်နၢ်လၢလီၤကွၢ်လိ, အဝဲန့ၣ်မးဒီး သုးဖိသံၣ်ဖိသ့ၣ်တဖၣ်န့ၣ် အဝဲဒၣ်အကျဲတကမၣ်ဘၣ်. မ့ၢ်ကဲခိၣ်နၢ်လၢ အိၣ်မူဒ်သိးပှၤဟးဂီၤဖိန့ၣ် သုးဖိသံၣ်ဖိသ့ၣ်တဖၣ်န့ၣ် အကျဲဟးဂီၤလီၤ. နဘၣ်ဆိကမိၣ်က့ၤတၢ်တကွဲးန့ၣ်နီၤ. အဃိန့ၣ် အဲၣ်ဒိးတဲဒုးသ့ၣ်ညါက့ၤသုထဲန့ၣ်လီၤ. အဃိန့ၣ် အိၣ်ဆူၣ်အိၣ်ချ့တၢ်ဘျုးလီၤ.